အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢအမ့ၢ်ဝဲဒၣ်လါ June 25 သီ 2024 ဟါလီၤခီ ပကဟဲတဲလိာ်သးထံခိၣ်တၢ်ကစီၣ်တၢ်ပိာ်ထွဲန့ၣ်လီၤ. တဟါညါယကတဲတၢ်ကစီၣ်ခိၣ်တီ ဘၣ်ဃးဝဲဒၣ်ခံထံၣ် ယကတဲဖှိၣ်အီၤလီၤကထီတစဲးဖိ ဒီးပှၤလၢကနၣ်မ့ၢ်ကဲကျါဒီးကနၣ်မ့ၢ်နီၤ ပှၤလၢကနၣ်မ့ၢ်တကဲဘၣ်ကျါဒီး မံဝံၤဆူၣ်ဘၣ်တဝံၤလီၤနီၤ. ယမ့ၢ်သးတဲခံဘိဒီး ယတၢ်ဆီတအိၣ်ဘၣ်တဟါညါအဃိန့ၣ် ယတဲဖှိၣ်အီၤတဘိဃီ, ဒီးတၢ်ဂ့ၢ်တၢ်ကျိၤတဟါညါအံၤန့ၣ် ယမၤန့ၢ်ဝဲ original တၢ်ကစီၣ် အ link န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူ description box န့ၣ် ပှၤလၢမ့ၢ်အဲၣ်ဒိးလဲၤကွၢ်လီၤတံၢ်ကွၢ်သ့နီၤ အိၣ်ဝဲဒၣ်လၢကၠီၣ်တဲၣ်ကျိာ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတဟါညါအံၤန့ၣ် အ detail အိၣ်ဝဲဒၣ်အါတစဲးဖိ ဒီးပကတဲန့ၢ်လိာ်သး ဘၣ်မနုၤဃိလဲၣ် ယဲယမ့ၢ်ဟဲတဲတၢ်လံဘျီဒီး အ detail မ့ၢ်အိၣ်လီၤ ယအဲၣ်ဒိး share ဒ်သိးလၢပှၤကနၣ်တၢ်သ့ၣ်တဖၣ်န့ၣ် ကနၢ်ပၢၢ်ဝဲလီၤတံၢ်လီၤဆဲး ဒီးပှၤလၢအကနၣ်ဝဲသ့ၣ်တဖၣ်န့ၣ် ယဆိကမိၣ်သးလၢတစိၤလၢအသးန့ၣ် အသးပ့ၤနီၣ်န့ၢ်ဘၣ် အကမၤန့ၢ်ဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ကတိၢ်နီၣ်ဃာ်ဝဲဒၣ်မ့ၢ်နီၤ. ဒီးပကဒုးနဲၣ်လိာ်သး တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဒီးတၢ်ဂီၤဖဲအံၤ တၢတထံၣ်ယကတဲဘၣ်ဃးဝဲအံၣ်စရ့လးတၢ်ဒုးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခံထံၣ်တထံၣ်ယကတဲဘၣ်ဃးလၢ Russia Ukraine အတၢ်ဒုးလိာ်သး အတၢ်ဒုးတၢ်ယၤအဂ့ၢ်ဖဲမဟါကအု အဝဲဒၣ်အမဲရကၤ တၢ်စုတၢ်ဝဲၤလၢ Ukraine သူဝဲဒၣ် ဒီးတနံၤညါအံၤ Russia ခးလီၤတဲာ်ဝဲဒၣ် Ukraine drone တဘ့ၣ်အဂ့ၢ်န့ၣ်လီၤ. ဒီးဖဲအံၤပကတဲဆိဝဲဒၣ်လၢ အံၣ်စရ့လးတၢ်ဂ့ၢ် ခဲခဲအံၤန့ၣ် ယကတဲဆိဝဲဒၣ်လၢအံၣ်စရ့လးဒီး Hezbollah ပနၢ်ဟူဝဲဒၣ်လၢ တၢ်ဒုးတၢ်ယၤကအိၣ်ထီၣ်ဝဲဒၣ်ဖးဒိၣ်လၢ အံၣ်စရ့လးဒီး Hezbollah သ့ ဒီးအဝဲ ထံကီၢ်လၢ ပကတဲလဲၣ် ထံကီၢ်လၢအဝဲ အတ့ဆါစုကဝဲၤသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ဖဲအံၤနီၤ ယဒုးနဲၣ်တၢ်ဂီၤခါအံၤခီဒံး ကမၣ်တစဲးဖိ ယကဒုးနဲၣ်လိာ်သးတစဲးဖိ လၢ ခိးခိးလၢအိၣ်ဖျဲၣ် ယဃုက့ၤတၢ်ဖျၢၣ်တဘၣ်လၢၤ ဒီးအဝဲဒၣ် တနံၤညါအံၤလၢ Gaza အပူၤန့ၣ် အံၣ်စရ့လးလဲၤခးတၢ်နီၤ လဲၤခးတၢ်လၢ Gaza အပူၤန့ၣ် ဒီးယတၢ်ဂ့ၢ်တၢ်ကျိၤအိၣ်ဖျဲၣ်လံ အရးတလၢဘျီတဃုခွံခွါတဘၣ်လၢၤ အဝဲဒၣ်ဖဲအံၤနီၤ တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢအံၣ်စရ့လးဒီး Hezbollah အတၢ်ဒုးန့ၣ် အမဲရကၤဘၣ်ယိၣ်ဝဲဒၣ်ဒိၣ်မးလၢ ပှၤတဲမ့ၢ်တန့ၢ် ပှၤကျဲၤမ့ၢ်တန့ၢ်ဘၣ်န့ၣ် မ့ၢ်ကဲထီၣ်သပှၢ်ကတၢၢ်န့ၣ် အဝဲကလဲၤဖးထီ ကလဲၤဖးထီစံးတၢ်န့ၣ် ဒ်သိးပတဲမဟါကအု Hezbollah န့ၣ် အဝဲအိၣ်ဝဲဒၣ်ဒီးအသုးနီၣ်ဂံၢ်န့ၣ် တကလီၢ်ဘျဲၣ်လံ ဒီးအဝဲအစ့ၢ်ကီးသ့ၣ်တဖၣ်န့ၣ် ကတီၤဃာ်သးနီၤ အမဲရကၤမၤန့ၢ်ဝဲဒၣ်တၢ်ကစီၣ်လၢ အမဲရကၤမၤန့ၢ်ဝဲဒၣ်တၢ်ကစီၣ်လၢ ကီၢ်လၢမဟါယကိးဝဲဒၣ် Iraq, Afghanistan, Pakistan, Syria နီၤ အဝဲန့ၣ် Iran မးတပၣ်ဒံးဘၣ်နီၤ Iran တပၣ်ဒံးဘၣ်နီၤ အိၣ်ကတီၤသးန့ၣ် သုးလၢအကလးညါနီၤ ဂီၤကၢ်ထီၣ်အသးနီၤ ဆ့ၣ်နီၤဝဲအခံတတုၤလီၤလၢၤဘၣ်နီၤ အခံကိၢ်သွး ဂၢၤဂီၤသးဒ်သိးလၢဘၣ်သးဟဲဃီၤဝဲတကဲလၢၤဘၣ်လံ အဲၣ်ဒိးဟဲဒုးစၢၤဝဲဒၣ် Hezbollah တၢ် လၢန့ၣ်ဟီဒုး Hezbollah ဒီးအံၣ်စရ့လးဒီးတၢ်ဒုးမးတစးထီၣ်မုၢ်နီၢ်ဒံးဘၣ်နီၤ မ့မ့ၢ်လၢအခးကၠိလီၤသးဒီးအခးကိးမုၢ်နံၤလီၤ မူတကိးသ့ၣ် ခးကၠိလီၤသး ကပြဲးကပြဲးဒီးကိးမုၢ်နံၤလီၤ တပတုာ်ဘၣ်နီၤ လၢပတဲဝဲဒၣ်လၢကဒုးလိာ်သး ဒ်သိးလၢအံၣ်စရ့လးကဝီၢ်နုာ်လီၤ ကလဲၤဝီၢ်နုာ်လီၤဆူ Lebanon ပူၤလီၤ တဝီၢ်နုာ်ဒံးဘၣ် မ့ၢ်ဝီၢ်နုာ်သပှၢ်ကတၢၢ်န့ၣ်နီၤ အဝဲဒၣ်ကဘၣ်ဒုးဝဲဒၣ်တၢ်ဒုးဖးဒိၣ် ဘၣ်ဒီးအဝဲ Hezbollah န့ၣ် အစ့ၢ်ကီးကဟဲ အဃိသတးနီၤ စ့ၢ်ကီးလၢအကလးန့ၣ် အိၣ်ကတီၤသး အဃိနီၤ အမဲရကၤမၤန့ၢ်ဝဲဒၣ်တၢ်ကစီၣ်ဒီး ဘၣ်ယိၣ်စ့ၢ်ကီးဝဲဒၣ်တၢ်လၢ ဘၣ်မနုၤဃိလၢအဝဲန့ၣ် မ့ၢ်ကဲထီၣ်ဝဲဒၣ်ပှၢ်တၢၢ်န့ၣ် တမ့ၢ်ဝဲဒၣ်ဒ်သိး Hezbollah ဒီး အံၣ်စရ့လးဒုးယိယိလၢၤဘၣ်နီၤ ကီၢ်လၢအဂၤကဟဲဘၣ်ထွဲဝဲဒၣ် ကီၢ်လၢအဂၤကဟဲဘၣ်ထွဲဝဲဒၣ်တဘ့ၣ်ဘ့ၣ် Syria, Afghanistan, Pakistan, Iraq နီၤ အမ့ၢ်န့ၣ် Iran တပၣ်ဒံးဘၣ်နီၤ မ့ၢ် Iran န့ၣ် စံၣ်တပူၤဘၣ် Iran န့ၣ် ကပၣ်န့ၣ်လီၤတံၢ်လံ ဘၣ်ဆၣ်န့ၣ် တချုးလၢ Iran ဖုလီၤတဘၣ်န့ၣ် အဝဲကပျဲလီၤဆိဝဲဒၣ် ပြံဒံအပြီကဒီးဂၤန့ၣ် ဟဲဆိပာ်စၢၤမ့ၢ်နီၤ ဘၣ်ဆၣ်သနာ်က့န့ၣ်နီၤ Hezbollah တဲဝဲဒၣ်ကဲအံၤနီၤ တလိၣ်ဒံးဘၣ် အိၣ်ခိးဒံး ယတလိၣ်ဘၣ်ဝဲဒၣ်ဒံးဘၣ်မ့ၢ် တလိၣ်ဟဲဃီၤဒံးဘၣ် မိၣ်သးဟဲဃီၤဒီးဂီၤကၢ်ထီၣ်အသးဒီး အဝဲဒၣ်အိၣ်ဝဲခံတတုၤလၢၤဘၣ်န့ၣ် မိၣ်သးဟဲဒုး ပှၤဒူၣ်န့ၣ် အဲၣ်တၢ်ဒုးမ့ၢ်နီၤ အဲၣ်တၢ်ဒုးတၢ်ခးအဃိသတးန့ၣ် Hezbollah ဒၣ်သးသုးခဲန့ၣ် Hezbollah န့ၣ် အသုးအိၣ်ဝဲဒၣ်တကလီၢ်ဘျဲၣ်နီၤ ဘျီဒုဒီးအ missile န့ၣ် အ missile စ့ၢ်ကီးန့ၣ် အိၣ်ဝဲဒၣ်လၢအကလီၢ် ကျိဖးဒိၣ် မျိာ်ဖးဒိၣ်တရၢန့ၣ်မ့ၢ်နီၤ ဒီးဒ်သိးပတဲမ့ၢ်အကဘီယူၤအကါထဲးမတၤဒုတအိၣ်ဘၣ် နာ်က့အအိၣ်ဝဲဒၣ်လၢအသုးနီၣ်ဂံၢ် ဒီးမ့မ့ၢ်လၢကျိဖိကျိ ARAK ဒ်ပတတဲဘၣ်တၢ်ကျါန့ၣ် အိၣ်ဒီဒူၣ်လီၤနီၤ ဒီးလၢအ missile သ့ၣ်တဖၣ်န့ၣ်နီၤ တနံၤဒီးတနံၤန့ၣ် အဝဲဒၣ် Hezbollah န့ၣ် အမ့ၢ်သးခးဝဲဒၣ်အံၣ်စရ့လးန့ၣ် တနံၤအဖျၢၣ် 300 တနံၤဖျၢၣ် 300 န့ၣ် ခးဝဲဒၣ်အံၣ်စရ့လးလီၤ. ဘၣ်မနုၤဃိလဲၣ် အ missile အိၣ်ဝဲဒၣ်လၢအတကလီၢ်ဘျဲၣ်ညါနီၤ ကွၢ်ဃီၤတၢ်ဆူခံကလီၢ်ဃၣ်ဃၣ်ညါ ကျိဖးဒိၣ်သ့ၣ်တဖၣ်န့ၣ် အဃိန့ၣ် အဝဲသး အဝဲမ့ၢ်ခးတၢ်ဒီးအံၣ်စရ့လးတပှၢ်တၢၢ်န့ၣ် အတလိၣ်ဘၣ်ဝဲဒၣ်အကဘီတၢၢ်ကဘီယူၤဘၣ်နီၤ တဲဝဲဒၣ်လၢသးကခးလီၤဝဲဒၣ်သး missile န့ၣ် တနံၤန့ၣ်ဖျၢၣ် 300 ဖျၢၣ် 300 နီၤ မ့မ့ၢ်တနံၤဖျၢၣ် 300 နံၤဖျၢၣ် 300 ဒီးတညီဘၣ်တမူတကိးနီၤ အံၣ်စရ့လးမ့ၢ်အိၣ်နာ်က့ဒီး advance တၢ်ကယၢၤနာ်က့န့ၣ် အဝဲဒၣ် advance မၤတၢ်တၢ်ဘှံးသးက့လီၤ တနံၤ 300 နံၤ 300 ဒုနီၤ မၤတၢ်တချုးကိးထံၣ်က့ဘၣ် ဒီးအဝဲတၢ်ဒုးလၢ Hezbollah ဒီးအံၣ်စရ့လးမ့ၢ်ကဲထီၣ်န့ၣ် ကလီၤဆီန့ၢ်ဝဲဒၣ်လၢ အဝဲဒၣ် လၢ Iran ခးဃီၤဝဲဒၣ်အံၣ်စရ့လးလၢအပူၤကွံာ်ပနၢ်ဟူမ့ၢ်နီၤ. အဃိန့ၣ် အမဲရကၤဘၣ်ယိၣ်ဒၣ်ဒိၣ်မးဒီး တနံၤညါအံၤ Yoav Gallant နီၤ အဝဲလဲၤဝဲဒၣ်ဆူလၢကထၢသုး Yoav Gallant န့ၣ် အဝဲလဲၤအိၣ်ဖှိၣ်ဝဲဒၣ်ဆူကီၢ်အမဲရကၤလဲၤထံၣ်လိာ်သးဒီး Blinken နီၤ. အဃိန့ၣ်ဒီးအမဲရကၤတဲဝဲဒၣ်လၢ ကိးဝဲဒၣ်လၢ အဝဲအံၣ်စရ့လးဒီး Hezbollah ခံကပၤလၢာ်န့ၣ် ကထံၣ်လိာ်သးကတဲသကိးဒၣ်ဒ်သိးလၢတၢ်ဒုးသုတကဲထီၣ်တဂ့ၤန့ၣ်လီၤ. နာ်က့တဂၤဂၤတဂၤလၢနီၤဒ်န့ၣ် ဂီၤကၢ်သးကနၤလံ. ဒီး အဝဲမ့မ့ၢ်လၢ Hezbollah ဒီးခးဃီၤခးဃီၤဒၣ် ဘၣ်ဆၣ်န့ၣ်တဲသးတအဲၣ်ဒိးမၤတၢ်ဒုးဒီး အံၣ်စရ့လးဘၣ်. နာ်က့အံၣ်စရ့လးမ့ၢ်ဟဲဒုးသးတပှၢ်ဒီးသးကဒုးစ့ၢ်ကီးလီၤနီၤ. သးတပျဲအံၣ်စရ့လးနၢၤစ့ၢ်ကီးဘၣ်. အဃိသတးန့ၣ်ဒီး အဝဲအမဲရကၤန့ၣ်နီၤ ကျဲၤန့ၢ်ဝဲဒၣ်တၢ်လၢတၢ်ဘၢၣ်စၢၤန့ၣ် မၢအဝဲသ့ၣ်ခံဂၤန့ၣ် တဲသကိးဒၣ်ဒ်သိးလၢတၢ်ဒုးသုတကဲထီၣ်ဖးဒိၣ်ဒ်သိးလၢ ပှၤထံၣ်ဆိပတဲဆိကဲကဲတဂ့ၤမ့ၢ်နီၤ လၢပှၤအဝဲသ့ၣ်ကတဲာ်ကတီၤသးဖီခိၣ်တဂ့ၤ. ဘၣ်မနုၤဃိလဲၣ် အဝဲကလဲၤထီၣ်ဒ်သိးပတဲန့ၣ်မ့ၢ်နီၤ အဝဲကီၢ်ဂၤတကဟဲဝဲနုာ်ဃီၤကွၢ်ဃုာ်ဝဲဒၣ်တဘျုးဘ့ၣ်မ့ၢ်နီၤ အကတၢၢ်တၢၢ်ဒီးကကဲထီၣ်ဝဲဒၣ်လၢ Iran တကဟဲဃီၤဒီး Iran န့ၣ် ကဟဲဒီသဒၢဒီးကဟဲ control စၢၤစ့ၢ်ကီးဝဲဒၣ် Hezbollah ယါ. ဒီးအမဲရကၤဘၣ်ယိၣ်ဒီးဝဲဒၣ်အဂၤတထံၣ်လၢ မ့ၢ်ကဲထီၣ်ဘၣ်ဖုးသပှၢ်ကတၢၢ်န့ၣ်နီၤ အမဲရကၤတဲဝဲဒၣ်လၢသးကခးစၢၤဝဲဒၣ်အံၣ်စရ့လးဒ်သိးလၢညါ Iran ခးဃီၤဝဲဒၣ်မျိာ်ဖျၢၣ်300ဆူအံၣ်စရ့လးအကီၢ်အပူၤကွံာ်စှၤလါန့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ်ယါ တသ့ဘၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲဒၣ် အံၣ်စရ့လးန့ၣ်နီၤ အမဲရကၤဆှၢထီၣ်ဝဲဒၣ်အကဘီယူၤ ဆှၢထီၣ်ဝဲဒၣ်အ drone ပျၢ်ထီၣ်ဝဲဒၣ်အ defense သ့ၣ်တဖၣ်န့ၣ် ခးပိၢ်ဖးစၢၤဝဲဒၣ် အဝဲဒၣ် Iran မျိာ်ဟဲသ့ၣ်တဖၣ်န့ၣ် ဒီးအဲၣ်ကလံးစ့ၢ်ကီး ခးစၢၤဝဲဒၣ်အံၣ်စရ့လးတၢ်တဘျီန့ၣ်စ့ၢ်ကီးမ့ၢ်ဧါ. အဃိဒီးန့ၣ် အဝဲလီၤတဲာ်ဝဲဒၣ်လၢအံၣ်စရ့လးကီၢ်ပူၤတချုးဘၣ် လီၤတဲာ်ဒၣ်လၢတစဲးတမှဲၤပူၤကံပူၤခီလီၤဒ်သိးပတဲန့ၣ်မ့ၢ်နီၤ. ဒီးတဘျီညါအံၤန့ၣ် အမဲရကၤတဲဝဲဒၣ်သးဘၣ်ယိၣ်ဝဲဒၣ်လၢ မ့ၢ်ကဲထီၣ်သးသပှၢ်ကတၢၢ်တၢ်ဒုးလၢ Hezbollah ဒီးအံၣ်စရ့လး ဒီးအဝဲဒၣ် Hezbollah အစ့ၢ်ကီးအိၣ်ပာ်တၢ်လီၢ်ခံ တၢ်ဒ်အံၤဒ်န့ၣ်အဖီခိၣ်န့ၣ်နီၤ အမဲရကၤဘၣ်ယိၣ်ဝဲဒၣ်လၢသးကခးစၢၤဝဲဒၣ်အံၣ်စရ့လးတၢ်ဒ်သိးလၢညါ defense န့ၣ် ခးတသ့လၢၤဘၣ်န့ၣ်လီၤ. ဘၣ်မနုၤဃိလဲၣ် အလီၤဆီ နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤအပူၤန့ၣ် ဒ်သိးပတဲန့ၣ်နီၤ Hezbollah, sorry, Lebanon အအိၣ်တၢ်လီၢ်လၢကလံၤထံး ကဲဘူးတံၢ်ဝဲဒၣ်ဒီးအံၣ်စရ့လးအကလံၤစိး ပီၣ်လဲၣ် Mediterranean Sea တၢ်ကီၢ်ဆၢဖဲန့ၣ်နီၤ ဒ်သိးပတဲန့ၣ် ထံကျိတအိၣ်နီတဘိဘၣ် ကစၢၢ်ကလိသ့ၣ်ထူၣ်ဝၣ်ထူၣ် တအိၣ်တၢ်အိၣ်နီတမံၤဘၣ် တၢ်ပျီလံတကံလီၤနီၤ အိၣ်လီၤမၤဝဲလၢထးဆူၣ်စဲးတမှဲၤကဲန့ၣ်လီၤ. အဃိသတးန့ၣ်နီၤ အဝဲ Hezbollah မ့ၢ်သးခးဃီၤအံၣ်စရ့လးန့ၣ် အတလိၣ်ဘၣ်တၢ်ဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်နီၤ အဝဲကစၢ်ဒွးဝဲဒၣ်လၢသးမျိာ် သးဖးဒိၣ်သ့ၣ်တဖၣ်န့ၣ် လၢခးလီၤဝဲဒၣ်တနံၤ300 တနံၤ300န့ၣ်န့ၣ် အတလိၣ်ဘၣ်တၢ်အါ သုးနာ်က့ ဒူၣ်ဒီထၢဘၣ်မ့ၢ်နီၤ အကဆၢၣ်သၢဝဲဒၣ်လၢမျိာ်လီၤဘျီ အဃိန့ၣ် မျိာ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်ဖဲ အဝဲဒၣ် Lebanon ကလံၤစိးလီၤဒီး ကခီဃီၤဝဲဒၣ်ဖဲ အဝဲအံၣ်စရ့လးအကီၢ်န့ၣ်ဒီး တမ့ၢ်ဝဲဒၣ်တၢ်လၢအကဘၣ်ဟဲခီဖျိဝဲဒၣ်ကီၢ်တဘ့ၣ်ဘ့ၣ်ခံဘ့ၣ်ဘ့ၣ်ဒ်သိးလၢ Iran ခးဃီၤဝဲဒၣ်အံၣ်စရ့လးဘၣ်န့ၣ် Iran ခးဃီၤဝဲဒၣ်အံၣ်စရ့လးန့ၣ် အမျိာ်သၣ်န့ၣ် ဟဲခီဖျိဝဲဒၣ် Jordan ဟဲခီဖျိဝဲဒၣ် Syria နီၤ ဟဲခီဖျိဝဲဒၣ်ဝံၤမးအဝဲလဲၤတုၤလီၤဝဲဒၣ်လၢအဝဲဒၣ် အံၣ်စရ့လး ဒီးလၢတၢ်ဘၢၣ်စၢၤဟဲတချုးတုၤ ယူၤတၢ်ဖးဖီဖးထီယံၤမ့ၢ်ဧါ အဝဲဒၣ်အမဲရကၤအဲၣ်ကလံးသ့ၣ်တဖၣ်န့ၣ် ခးပိၢ်ဖးဆိဝဲဒၣ်န့ၣ် အအံၤခါဒ်န့ၣ် Hezbollah မ့ၢ်ခးဃီၤဝဲဒၣ်မျိာ်ဟဲလီၤဝဲဒၣ်ဆူအံၣ်စရ့လးအကီၢ်န့ၣ်နီၤ အတယူၤထီထီယဲၢ်ဘၣ် အတလိၣ်ယူၤထီထီဘၣ် မ့ၢ်တမ့ၢ်တၢ်ဒ်စၢၤယံၤဘၣ် အဘူးက့ၤလံလီၤ ဒ်သိးပတဲန့ၣ် အကီၢ်ဆၢသ့ၣ်တဖၣ်န့ၣ် တမ့ၢ်လၢ အဝဲဒၣ်တၢ်အိၣ်နီၤအိၣ်ဘျးသးတၢ်နီတမံၤဘၣ်နီၤ အဃိန့ၣ်ဒီး ကခးဝဲဒၣ်န့ၣ် တမ့ၢ်အတလိၣ်ဝဲဒၣ်လၢ long range အါအါဘၣ် တလိၣ်ဘၣ်ယူၤထီထီစ့ၢ်ကီးဘၣ်မ့ၢ်နီၤ တကယူၤဝဲဒၣ်ဒ်န့ၣ်ဖီခိၣ်ဒီး ဒီးအမဲရကၤသုးအိၣ်တၢ်လီၢ်ဟီဒ်ဒီး တလိၤတဃီၤလီၤအသးဘၣ်လၢအဝဲကဒီသဒၢစၢၤဝဲဒၣ်အံၣ်စရ့လးမ့ၢ်နီၤ ကဒီသဒၢစၢၤဝဲဒၣ်အံၣ်စရ့လးဘၣ်အဃိန့ၣ်ဒီး အဝဲဒၣ်အမဲရကၤသုးအိၣ်တၢ်လီၢ်လၢလၢအံၤ ဒီးလၢနဒုးအဒုးလိာ်သးလၢတၢ်ကၠီၤခံလၢန့ၣ်အဃိန့ၣ် အဝဲ မျိာ်သၣ်မ့ၢ်ယူၤလီၤဃီၤနာ်က့လၢ defense နာ်က့တယၤတၢ်တဘၣ်ဘၣ်နီၤ ဘၣ်မနုၤအတၢ်တဟဲခီဖျိအီၤစ့ၢ်ကီးဘၣ် ဒီးတဟဲယူၤထီထီဘၣ်ဒီး အဝဲသ့ၣ်နာ်က့န့ၣ် ဖီၣ်ဝဲတဘၣ်ဘၣ်မ့ၢ်နီၤ အဃိန့ၣ် အမဲရကၤတဘၣ်ယိၣ်တၢ်ဒိၣ်မးနီၤ လၢအဝဲဒၣ် အဝဲ အံၣ်စရ့လးအဂီၢ်န့ၣ်လီၤ. ဘၣ်ယိၣ်တၢ်လၢအံၣ်စရ့လးအဂီၢ်န့ၣ်လီၤ. ဘၣ်မနုၤဃိလဲၣ် ပှၤမ့ၢ်ခးတပှၢ်တၢၢ်တနံၤ300 နံၤ300န့ၣ်န့ၣ် အဝဲဒၣ်မ့ၢ် defense အိၣ်နာ်က့ဒီး defense မၤတၢ်တၢ်ကဘူၣ်အံသးစ့ၢ်ကီးလီၤနီၤ. အဃိန့ၣ် ထံဖိကီၢ်ဖိကဘၣ်ကွၢ်ဆၢၣ်မဲာ်ဒီးတၢ်ဟီၣ်တၢ်ယၢၤ တၢ်သံတၢ်ပှၢ်ဒီးတၢ်မ့ၢ်ထူမ့ၢ်နိန့ၣ်လီၤ. အဃိန့ၣ်ဒီးအမဲရကၤတဲဝဲဒၣ် မၢဝဲဒၣ်လ့ပာ်စီၤကဲး လ့ပာ်စီၤကဲးနီၤ နၤစီၤကဲး ယီၤစီၤကဲး သုတဒုးကဲထီၣ်တဂ့ၤနီၤ. နီၢ်ကီၢ်အမဲရကၤန့ၣ် break ဝဲဒၣ် ဒ်သိးယတဲန့ၣ် break ဝဲဒၣ်အံၣ်စရ့လးတဖၣ်ယံာ်လံ. အမ့ၢ်တ break အံၣ်စရ့လးဖးယံာ်ဘၣ်န့ၣ် အံၣ်စရ့လးန့ၣ် အဝဲ လဲၤဒုး Hezbollah တဖၣ်ယံာ်လံ. ဘၣ်ဆၣ်န့ၣ်တဘျီညါတသ့လၢၤဘၣ်နီၤ. အံၣ်စရ့လးတဲဝဲဒၣ်တဘျီညါတသ့လၢၤဘၣ်. ဒီးအဝဲကဘၣ်မၤဝဲဒၣ်သပှၢ်ကတၢၢ်န့ၣ်လီၤ. မ့ၢ်တမၤဝဲဒၣ်တဝံၤဘၣ် ကမၤသးယဲလီၤဒီး ဒုၣ်ဒါအိၣ်ဝးတရံး တၢ်လၢဒုၣ်ဒါမ့ၢ်အိၣ်ဝးတရံး နဘၣ်မၤရှဲလီၤ. ဒီးမ့ၢ်တမၤရှဲန့ၣ် နအိၣ်ဘၣ်မူဘၣ်ခုၣ်နီတဘျီဘၣ်နီၤ. အဝဲကမၤသးဒုးကျိၤဒုးကျိၤဒီးယုၢ်န့ၣ်လီၤ. ဒ်သိးပတဲန့ၣ် အံၣ်စရ့လးဒီးအိၣ်ပၠးလၢတၢ်ကဆူးလၢပှၤကျါန့ၣ် ဒုၣ်ဒါအိၣ်ဝးတရံးလၢတၢ်ကပာ်ဝဲဝဲ အိၣ်ပၠးလၢပှၤကဆူးန့ၣ်တစဲးဖိမ့ၢ်ဧါ. အဃိသတးန့ၣ် အမဲရကၤတဲဝဲဒၣ်ကျဲၤနီၤ ကျဲၤ ဘၣ်ဆၣ်သနာ်က့ဒီး ပှၤကျဲၤတၢ်ဒ်ပှၤကျဲၤ ပှၤကျဲၤမ့ၢ်တန့ၢ်ဧါဒီး တအိၣ်လၢပှၤကျဲၤတၢ်တရၢန့ၣ်စုပူၤဘၣ်နီၤ. တၢ်ဆၢတဲာ်န့ၣ်အိၣ်ဝဲဒၣ်လၢပှၤခံဂၤန့ၣ်လၢ ပှၤလၢအကထိသးခံဂၤန့ၣ်အစုပူၤလီၤ. ဒီးခဲခဲန့ၣ် အံၣ်စရ့လးန့ၣ် မၤဝဲဒၣ်တၢ်ဒုးလၢ Gaza ပူၤနာ်က့န့ၣ် ၡိရမး ဒီးဒ်သိးပတဲလၢ Rafah တခီပၤန့ၣ် တဲဝဲဒၣ်မၤသံဝဲဒၣ်ဒုၣ်ဒါ Hamas သ့ၣ်တဖၣ်န့ၣ်န့ၣ် လၢာ်ထီၣ်ဃၣ်ဃၣ်လံ, လၢာ်ထီၣ်ဃၣ်ဃၣ်လံဒီး အဝဲသ့ၣ်န့ၣ် စးထီၣ်ထုးကွံာ်အသးကယီကယီဒီး ဆှၢဃီၤဝဲဒၣ်ပှၤဆူ အဝဲဒၣ် Lebanon ကီၢ်ဆၢလၢကမၤဝဲဒၣ်တၢ်ဒုးဒီး Hezbollah ဒ်သိးပတဲလၢအဂ့ၢ်ထီဘိန့ၣ်, ဒီးတနံၤညါစ့ၢ်ကီးန့ၣ် အံၣ်စရ့လးန့ၣ် ခးဝဲဒၣ်တၢ်လၢ Gaza ပူၤ အကိးဝဲဒၣ်တၢ်လီၢ်တတီၤလၢ camp တဖျၢၣ် ကိးဝဲဒၣ်အမံၤလၢ camp တဖျၢၣ်န့ၣ် ကိးဝဲဒၣ်မံၤလၢမတၤဒ်လဲၣ်, အဝဲ Ashita အဝဲ တၢ်တဖျၢၣ်န့ၣ်မ့ၢ်နီၤ အဝဲလဲၤခးဝဲဒၣ်ဖဲန့ၣ် အတၢ်တတီၤအံၤသၢ အဝဲဘၣ်ဝဲဒၣ်ဒီး Hamas အသုးခိၣ်တဂၤအံၤ အ family member မ့ၢ်နီၤ ဘၣ်ဝဲဒၣ်ဒီးဒ့မုၣ်တဂၤ ဘၣ်ဝဲဒၣ်ဒီးဟံၣ်ဖိဃီဖိနီၤ သံလၢကၠီပျီနီၤ သံလၢ အဝဲဒၣ် Ashati မ့ၢ် တၢ်လီၢ်တတီၤအံၤမ့ၢ်နီၤ အဝဲသံဝဲဒၣ်ဒီးအဒ့မုၣ်တဂၤ တၢ်တဂၤအံၤမ့ၢ်နီၤ သံဝဲဒၣ်ဒ့မုၣ်တဂၤစ့ၢ်ကီးန့ၣ်လီၤ. အဃိဒီး ဒ်သိးပတဲန့ၣ် ပတလိၣ်တဲအဂ့ၢ်အါလၢၤဘၣ် အံၣ်စရ့လးဝဲနုာ်လီၤခးတၢ်လၢ Gaza အပူၤဒီး တဲဝဲဒၣ်လၢဒုၣ်ဒါဒုးသံဖးအရးဃၤဃၤလံတၢ်လီၢ်တနီၤနီၤဒီး အဝဲလီၤကဆှၣ်လံ လီၤကဆှၣ်အဃိန့ၣ် အဝဲသ့ၣ်န့ၣ် ကဘၣ်ထီထီၣ် အဝဲဒၣ်အမဲရကၤတဲအီၤလၢနဘၣ်မၤမ့ၢ်လီၤတံၢ်နီၤ နဘၣ်ဒြီဃာ်ဝဲဒၣ်န plan န့ၣ် ကကနန အဝဲဒၣ်တၢ်ဒုးဒီးဖျါသးလၢကဝံၤလံနီၤ မ့ၢ်ဝံၤလံ နမ့ၢ်နၢၤတၢ်ဒုးလံဒီး ဒ်သိးလၢဒုၣ်ဒါသ့ၣ်တဖၣ်န့ၣ် သုတဟဲက့ၤမူထီၣ်လၢၤတဂ့ၤ သုတဟဲက့ၤဟံးမၤဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢ Gaza ပူၤလၢၤတဂ့ၤန့ၣ်နီၤ နကဘၣ် control ဝဲဒၣ် Gaza တဘ့ၣ်ပူၤန့ၣ်နီၤ နကဘၣ်ဖျဲဝဲဒၣ်လီၤတံၢ်လီၤဆဲးန့ၣ်လီၤ. ခီဖျိသးလၢ Yoav Gallant န့ၣ် လဲၤထံၣ်လိာ်သးဒီးအဝဲ အမဲရကၤခိၣ်နၢ် Blinken ဖဲန့ၣ်ဒီး ပှၤဟ့ၣ်လီၤတၢ်ဟ့ၣ်ကူၣ်ဟ့ၣ်ဖး ကဘၣ်မၤဒ်လဲၣ် ဘၣ်မနုၤအဃိလဲၣ် အံၣ်စရ့လးန့ၣ် တဘျီလၢ်လၢ်လၢ အဝဲကမၤတၢ်ဒုးန့ၣ် ဘၣ် make sure ဝဲဒၣ် everything န့ၣ် ကဘၣ်သုတဘၣ်ကမၣ်ဝဲဒၣ်ဟီၣ်ခိၣ်တၢ်သိၣ်တၢ်သီအမ့ၢ် UN တၢ်သိၣ်တၢ်သီအမ့ၢ်မတၤဒုခွဲးယာ် မတၤဒုခွဲးယာ်အါတဂ့ၤန့ၣ် ဘၣ်မၤလီၤတံၢ်အီၤမ့ၢ်နီၤ. ဒီးခဲအံၤတဘျီညါစ့ၢ်ကီးန့ၣ် အဝဲကစးထီၣ်ဝဲဒၣ်တၢ်ဒုးဒီး Hezbollah နာ်က့န့ၣ် လဲၤအိၣ်သကိးဝဲဒၣ်ဒီးအမဲရကၤနီၤ ကဘၣ်မၤဒ်လဲၣ် ကဘၣ်ဒုးအပိၢ်စၢ်ဒ်လဲၣ် ဘၣ်ဆၣ်သနာ်က့ဒီး အမဲရကၤဒီးတချုးလၢနကဘၣ်ဒုးကဲကဲန့ၣ်ဘၣ်န့ၣ်ဒီး အဆိကတၢၢ်န့ၣ် တဲသကိးဆိဝါဆိနီၤ တဲသကိးဆိဝါဆိ မၤသကိးဆိဝဲဒၣ်လၢအဝဲဒၣ် စီၤနီၢ်ခိၣ်ဆိ မ့ၢ်ဝံၤမးဒီး အဝဲဒၣ်ကခုၣ်လီၤကဘၣ်လီၤ. မ့ၢ်တမၤကဲကဲန့ၣ် ဘၣ်ဒုဒီး အဝဲကကဲတၢ်ဒုးလီၤဘၣ် မ့ၢ်ကဲတၢ်ဒုးလီၤဒီး အမဲရကၤန့ၣ်မၤသ့ဘၣ် အိၣ်လီၤဘၣ်ဆီၣ်န့ၢ်ခံလီၤမ့ၢ်နီၤ ဘၣ်ဆီၣ်န့ၢ်ခံလီၤ. ဒီးလၢအဂၤတမံၤန့ၣ် အဝဲအမဲရကၤတဲစ့ၢ်ကီးဝဲဒၣ် အံၣ်စရ့လးန့ၣ်လၢ ယကနၣ်လဲၤကနၣ်က့ၤဒီး ယကွၢ်ကွၢ်ပှၤကျဲၤတၢ်တရၢန့ၣ်က့ အတၢ်နာ်က့နီၤ အတၢ်နာ်က့ တဲဝဲဒၣ်လၢ အမဲရကၤတဲဝဲဒၣ် မ့ၢ်ကဲန့ၣ် အဝဲဒၣ် က့ၤပာ်က့ၤဝဲဒၣ်ဒ်သိးလၢညါ အံၣ်စရ့လးဒီး Palestine အဝဲ state နီၤ အလဲသ့ၣ်တဖၣ်န့ၣ် က့ၤမၤက့ၤကွၢ်ဒ်သိးလၢညါန့ၣ်မ့ၢ်နီၤ က့ၤမၤက့ၤကွၢ်ဒ်သိးလၢညါန့ၣ်ဒီး ဖဲယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် ပကက့ၤကွၢ်ကဒါတစဲးဖိ ဖဲဖဲအံၤနီၤ တၢ်တခါအံၤန့ၣ် သမူသကိးသ့ၣ်နီၤ ကွၢ်ဝဲဒၣ်ဖဲသုကွၢ်ဖျါနီၤ ဖျါရှဲလဲၣ်နီၤ ဖျါကိးခါဒဲးလီၤနီၤ အဝဲအံၤန့ၣ် ဝဲဒၣ် MSNBC တၢ်ကစီၣ်ပာ်ဖျါနီၤ အဝဲတၢ်ကစီၣ်တဘျုးခါညါ အဝဲသ့ၣ်တဲဘၣ်ဃးလၢ အဝဲ Palestine အလဲဒီး အံၣ်စရ့လးလဲလၢအပူၤကွံာ် အံၣ်စရ့လးမၤန့ၢ်တၢ်သဘျ့လၢ လါမ့ၤ 14 သီ sorry 1948 မ့ၢ်နီၤ အံၣ်စရ့လးမၤန့ၢ်တၢ်သဘျ့လၢလါမ့ၤ မ့ၢ်ကကွၢ်လီၤလံပကတဲကျီဒၣ် မ့ၢ်ဝဲနီၤ လါမ့ၤ အံၣ်စရ့လးမၤန့ၢ်တၢ်သဘျ့လၢ လါမ့ၤ 14 သီ 1948 နီၤ အဝဲဖဲဖဲန့ၣ်ဒီး အဝဲခဲခဲန့ၣ် အံၣ်စရ့လးန့ၣ် အဝဲန့ၢ်ဘၣ်ဝဲဒၣ်တၢ်သဘျ့န့ၣ် ထီၣ်ဘးဝဲဒၣ် ပတဲတဘၣ်န့ၢ်အကီၢ်န့ၣ်နီၤ ထီၣ်ဘးဝဲဒၣ် 76 နံၣ်လံနီၤ 76 နံၣ်လံန့ၣ်လီၤ. ဒီးက့ၤကွၢ်က့ၤလၢဟီၣ်ခိၣ်ဂီၤတဘ့ၣ်အံၤဒီး လၢအပူၤကွံာ်တချုးလၢအံၣ်စရ့လးန့ၢ်တၢ်သဘျ့ဒံးဘၣ်န့ၣ်နီၤ ဖဲဖဲအံၤန့ၣ်ဒီး တၢ်တဘ့ၣ်အံၣ်စရ့လးလီၤနီၤ တၢခံသၢဒီးဖဲအဝဲခွဲးဝဲဒၣ်နံၣ်နီၤ 1946 န့ၣ် ဖဲန့ၣ်အခါန့ၣ် အံၣ်စရ့လး တမၤဝဲ အံၣ်စရ့လးန့ၢ်တၢ်သဘျ့တဘၣ် တၢ်တပာ်ပနီၣ်လၢထံကီၢ်ဒံးဘၣ်ဒီး အဃိန့ၣ် နကွၢ်အံၣ်စရ့လးကီၢ်လၢပကိးလၢအံၣ်စရ့လးခဲအံၤတဘ့ၣ်ဒီး Jerusalem နီၤ ဒီးအဝဲ Tel Aviv န့ၣ် အိၣ်ဝဲဒၣ် အဝ့ၢ်ခိၣ်ဖဲအံၤ Tel Aviv န့ၣ် အိၣ်ဝဲဒၣ်ဖဲဖဲအံၤ Palestine နီၤ ဖဲန့ၣ်ဆၢကတီၢ်ကဲဝဲဒၣ် Palestine ဒီးပမ့ၢ်ကွၢ်လၢပကနၢ်ပၢၢ်ညီညီအဂီၢ်န့ၣ် တၢ်လၢ်လၢ်န့ၣ် ကဲဝဲဒၣ် Palestine အလဲနီၤ တၢ်လၢ်လၢ်န့ၣ် Palestine အလဲ ဒီးအဝဲဒၣ်တၢ်ဘီဘီန့ၣ် ကဲဝဲဒၣ်အံၣ်စရ့လးအလဲန့ၣ်လီၤ. အဃိန့ၣ် ပမ့ၢ်က့ၤ compare က့ၤထိၣ်သတြီၤက့ၤ တနံၣ်ဒီးတနံၣ်န့ၣ် ကစၢ်ကွၢ်က့ၤအီၤဖဲဖဲအံၤမ့ၢ်နီၤ 1946 ဒုးကဲဝဲဒၣ် ကဲဝဲဒၣ် Palestine လဲလဲလဲလီၤနီၤ ဖဲန့ၣ်ဆၢကတီၢ်န့ၣ် အံၣ်စရ့လးပှၤကၠူဖိဟးပြံးသးလၢတၢ်စူၤတၢ်တ့ၤ တၢ်ဘီဘီတပဲာ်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 မ့ၢ်ဧါ ဘျီဒီးမၤသးဒ်လဲၣ် 1946 န့ၣ်နီၤ အံၣ်စရ့လးန့ၢ်တၢ်သဘျ့ဝံၤလီၢ်ခံဒီး တၢ်ဆီတလဲမၤသးဆီဆီတုၤလၢထိခွံကယၤ တဆီတဆီမ့ၢ်နီၤ အဃိန့ၣ် ဖဲ 47 နီၤ 47 န့ၣ် အံၣ်စရ့လးတန့ၢ်တၢ်သဘျ့ဒံးဘၣ် နာ်က့ဘူးထီၣ်လံနီၤ ဘူးထီၣ်လံ ဘၣ်ဆၣ်သနာ်က့ဒီး ဖဲဖဲခီဒီး Palestine အိၣ်ဝဲဒၣ်ဒီဒူၣ်န့ၣ်မ့ၢ်နီၤ တၢ်လၢဘၣ်ဆၣ်န့ၣ် ပှၤကၠူဖိအါထီၣ်ဝဲဒၣ်ဖးရၤညါ ပှၤအံၣ်စရ့လးအကီၢ်န့ၣ်လဲၤထီၣ်ဖးတလဲညါ ဒီးက့ၤကွၢ်ကဒါက့ၤဝဲဒၣ်လၢ 1949 တုၤဝဲဒၣ် 1967 န့ၣ်နီၤ အန့ၣ်လီၤစှၤလံနီၤ Palestine အလၢ်လၢ် အလၢ်လၢ်တပဲာ်တပဲာ်ကျါန့ၣ် လီၤမၢ်ဘူၣ်ကလၢာ်လံထံၣ်ဧါ အိၣ်က့ၤဖဲအံၤဒီး ဖဲတၢ်လီၢ်တၢ်တိတၢ်တတီၤကဲဝဲဒၣ် Gaza နီၤ ဒီးတုၤလၢခဲခဲအံၤ present မ့ၢ်နီၤ မုၢ်မဆါတနံၤညါအံၤန့ၣ် ပှၤလၢ်လၢ်တပဲာ်တပဲာ်ကျါန့ၣ် ပသ့ၣ်ညါလၢ Palestine အိၣ်တၢ်လီၢ် ဒီးပတဲဝဲဒၣ် West Bank န့ၣ် တၢ်တပဲာ်အံၤနီၤ တၢ်ခၢၣ်သးတပဲအံၤလၢတၢ်ခၢၣ်သးတပဲန့ၣ် ကဲဝဲဒၣ် West Bank ဘၣ်ဆၣ်သနာ်က့ ဖဲဖဲန့ၣ်န့ၣ် West Bank တဘ့ၣ်န့ၣ် ပှၤ Palestine အိၣ် ပှၤ Jew ဖိအိၣ်ယီသးနီၤ ဒ်သိးပတဲန့ၣ် အိၣ်ယီသးအဃိန့ၣ် အ့ၣ်လိာ်သးကိးမုၢ်နံၤလီၤ ထိလိာ်သးကိးမုၢ်နံၤလီၤ. ဒီးလၢတဘ့ၣ်န့ၣ်လၢ Gaza န့ၣ် ဖဲ Palestine မၤသး Palestine အိၣ်ဝဲဒၣ်လၢ Hamas လဲၤပၢဝဲဒၣ် Gaza တဘ့ၣ်အံၤအပူၤ ဒီးတၢ်ဒုးမၤသးဖဲ Gaza တၢ်တဆူးလိၣ်အံၤ အဃိန့ၣ် present မုၢ်မဆါတနံၤညါအံၤ အံၣ်စရ့လးအကီၢ်န့ၣ် ဖဲဖဲန့ၣ် ဒီတဘ့ၣ်န့ၣ် ကဲထီၣ်ဝဲဒၣ်အံၣ်စရ့လးတၢ်ဒီးပှၤ Palestine အိၣ်က့ၤလၢပြဲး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  ဘျီဒုဒီးဖဲပဲအဃိန့ၣ်ဒီး ပြဿနာ ထီၣ်ဒုးလိာ်သးခဲခဲအံၤန့ၣ်လီၤ. အဃိန့ၣ်ဒီး အမဲရကၤတဲဝဲဒၣ်ဒီး က့ၤမၤဝဲဒ်သိးလၢညါမ့ၢ်မကန့ၣ် အဃိန့ၣ် ဆိကမိၣ်ညီအညီဘၣ်နီၤ ဒီးတၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လးဒုးတမၤဘၣ်လီၤတံၢ်လံ. ဘၣ်မနုၤအဃိလဲၣ် တၢ်နံၣ်ပှဲၤအံၤလါပှဲၤအံၤ စးလီၤစးထီၣ်သးတဆီတဆီ အံၣ်စရ့လးန့ၢ်တၢ်သဘျ့ ဘၣ်ထီလဲဝဲဒၣ်ဒီး ဘၣ်ထီလဲဝဲဒၣ်ဒီးအသွံၣ်အထံ ဘၣ်ထီလဲဝဲဒၣ်ဒီးပှၤသးသမူအသုးဖိမ့ၢ်ယါ ဂုာ်ကျဲးစၢးဝဲတဖၣ်ဖၣ်အံၤတုၤဃီၤဒီးလၢမုၢ်မဆါတနံၤညါဒီး ကက့ၤဒုးအိၣ်မုာ်အိၣ်ခုၣ်ဒ်သိးလၢညါ သုဆိကမိၣ်ကဲထီၣ်သးသ့ဧါ ကဲထီၣ်သးတသ့ဘၣ်နီၤ. ဘၣ်ဆၣ်သနာ်က့ဒီးဒ်သိးန့ၣ် တဘျီတခီၣ်န့ၣ် အဝဲဒၣ်ဒ်သိးပတဲန့ၣ်မ့ၢ်နီၤ ပှၤလၢအကျဲၤတၢ်တရၢန့ၣ်ဒီးကျဲၤ ဘၣ်ယၤကျဲၤက့ၤဝဲတသ့ ကျဲၤက့ၤဝဲတဘၣ်လၢၤဘၣ်နီၤ တၢ် တဲလၢကဲလဲၣ်ဒီးတဲတန့ၢ် ပှၤမ့ၢ်ဒုးဒီးအိၣ်လၢနဘၣ်ကွၢ်ထွဲပှၤခံဒီး ပှၤမ့ၢ်ဘၣ်မၤစၢၤစုကဝဲၤဒီးအိၣ်ဘၣ်မၤစၢၤလီၤမ့ၢ်နီၤ. အဝဲန့ၣ်လၢပတဲဘၣ်န့ၣ်လိာ်သးနီၤ အဃိန့ၣ် တၢ်တဆီတဆီတဆီဆီဟဲလီၤတုၤလၢမုၢ်မဆါတနံၤညါအံၤ န့ၣ်အဝဲတၢ်သဘံၣ်သဘုၣ်သ့ၣ်တဖၣ်န့ၣ်မ့ၢ် ဒ်သိးပတဲန့ၣ်နီၤ ကီၢ်တဘ့ၣ်ဒီးပှၤအိၣ်ဝဲတဖုမ့ၢ်ဧါ ပမ့ၢ်တဲလၢကလုာ်ဒူၣ်ဒ်သိးလၢကီၢ်ပယီၤဒီး ပတဲတမံၤဒံး တဒုဒီး အတမ့ၢ်ကဒီးကဲကဲန့ၣ်ဘၣ်မ့ၢ်ဧါ ပှၤအိၣ်ခံဒူၣ်လၢကဲဒုၣ်ဒါဒီးအိၣ်ဒီးကီၢ်တဘ့ၣ်ဃီဒီး အဝဲကမၤသးကဲလီၤ. အဃိန့ၣ် အကကတၢၢ်ကဲလဲၣ်ဟီဒုး ပတယာ်တဘၣ်ဘၣ်နီၤ. အဃိန့ၣ် ပကလဲၤကဒါဝဲဒၣ်ဆူ တၢ်ဂီၤတစဲးဖိ တၢ်ဂီၤမူတစဲးဖိလီၤ ပကတဲန့ၢ်လိာ်သးဒီးအလဲၤက့ၤ အဃိသတးန့ၣ်ဒီး အဝဲန့ၣ် ဒ်သိးယတဲန့ၣ်ဒီး တမူတကိးသ့ၣ် ပှၤလၢအကျဲၤတၢ်ဒုဒီးကျဲၤဝဲတသ့ကျဲၤဝဲတဘၣ်လၢၤဘၣ်နီၤ ကျဲၤဝဲတဘၣ်လၢၤဘၣ်ဒီး အကတၢၢ်ဒီးမၢက့ၤဝဲဒၣ်က့ၤအိၣ်က့ၤဒ်သိးလၢညါ Palestine ဒီးအံၣ်စရ့လးက့ၤအိၣ်တပူၤဃီက့ၤဒ်သိးလၢညါဒုး အဃိန့ၣ် အံၣ်စရ့လးဒုးဆိကမိၣ်သးလၢတမၤဝဲဘၣ်နီၤ တညီဘၣ် ကက့ၤမၤဒ်သိးလၢညါဒုး ကစၢ်မၤဝဲတဖၣ်ဖးအံၤတမီၢ်အံၤနံၣ်ပှဲၤလါပှဲၤ76 နံၣ်လံဒီးနီၤ န့ၢ်တၢ်တဘျ့ ဒီးဂုာ်ကျဲးစၢးဝဲတပှၢ်ကဲဒုၣ်ဒါ ခးအီၤဒုၣ်ဒါ ကူၣ်အီၤဒီး အဝဲနာ်က့ဒီး ဘၣ်ဒီသဒၢသးလဲလိာ်က့လီၤမ့ၢ်ဧါ အန့ၣ်တခါနီၤ လၢပတဲလိာ်သးတၢ်ဘၣ်ထွဲဘၣ်ဃးဒီးအံၣ်စရ့လး အတၢ်ဒုးဒီး Hezbollah န့ၣ်လီၤ. ဒီးခဲခဲအံၤဒုးဒီး ပကကွၢ်သ့နီၤ အဝဲ Yoav Gallant လဲၤထံၣ်လိာ်သးလၢအမဲရကၤ Blinken ဝံၤဟဲက့ၤန့ၣ် မ့ၢ်ကမၤဝဲဒ်လဲၣ်ကတဲတကိးဧါ မ့မ့ၢ်မ့ၢ်တတဲဘၣ်ဒီးကဒုးဧါန့ၣ် ယဆိကမိၣ်သးဒီး ယကွၢ်ဘၣ်ယၤအမျးကယၤဖျါလၢကဒုး နကွၢ်ဒ်သိး Hamas အခီၣ်ထံးနာ်က့န့ၣ်ဒၣ် Hamas ခါဒီး အဝဲကူၣ်ဒၣ်ပှၤတသ့ၣ်ညါတၢခံသၢလၢတၢ်သီၣ်တၢတဘျီဃီဒီးနီၤ နီၢ်ကီၢ်န့ၣ် Hamas န့ၣ် အဝဲကူၣ်တၢ်အခီၣ်ထံးန့ၣ် ပှၤ အဲၤကူပတူး Egypt န့ၣ် မၤန့ၢ်တၢ်ကစီၣ် အတဲဘၣ်ဝဲဒၣ် အဝဲဒၣ်အံၣ်စရ့လးပဒိၣ်ပပှၢ် အံၣ်စရ့လးပဒိၣ်ပပှၢ်တခံဘၣ် ဒီးတၢခံသၢဒီး October နံၣ်သိးတၢ်သီၣ်တၢတၢ်ဝဲနုာ်လီၤလၢအကီၢ်ပူၤတၢ်မၤဖဲန့ၣ်နီၤ အန့ၣ်ခါဒုဒီး ပတဲတ့ၢ်မးလၢပှၤတသ့ၣ်ညါဆိဝဲဒၣ်လီၤတံၢ်လီၤဆဲးဘၣ် တၢခံသၢကဲထီၣ်သးမ့ၢ်နီၤ မ့ၢ်သိးလၢ Hezbollah ခဲဒီး ပနၢ်ဟူဒီးနီၤ လၢဂၤကတီၤသးလၢဂၤတီၤသး ဒီးတၢ်နွံလါဃိးလါခွံလါခးကၠိလိာ်သးမ့ၢ်ဧါ အဃိန့ၣ် ဖျါသးလၢအကကဲထီၣ်ဝဲဒၣ်ဒုးအါ ပှၤလၢအကျဲၤတၢ်ဒီးကျဲၤလီၤ ပှၤလၢကျဲၤမ့ၢ်တန့ၢ်ဘၣ်ဒီးကခးဝဲဒၣ်န့ၣ်လီၤ. အန့ၣ်တခါလၢပတဲဘၣ်န့ၣ်လိာ်သးနီၤ ဒီးအါန့ၢ်အန့ၣ်န့ၣ် ကိးညါယကွၢ်လီၤဘၣ်လံာ်ပူၤ အဝဲတၢ်ကစီၣ်အါတလၢလီၤ ယတဲဒၣ် ခိၣ်က့ၤခိၣ်လာ်လၢကၠီလံ ခဲခဲအံၤန့ၣ် သမူသကိးနီၤ ခီဖျိသးလၢအံၣ်စရ့လးန့ၣ် ကဘၣ်မၤဝဲဒၣ်တၢ်ဒုးအသီတတီၤန့ၣ် ဒ်သိးမဟါကအံၤတဲဝဲဒၣ် အံၣ်စရ့လးန့ၣ် ထၢဝဲဒၣ်သုး ထၢအါထီၣ်ဝဲဒၣ်သုး ဒီးခဲခဲန့ၣ် အံၣ်စရ့လးန့ၣ် ကဘၣ်ထၢဝဲဒၣ်သုးန့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးလၢပတဲဝဲဒၣ်အံၣ်စရ့လးအကီၢ်ပူၤန့ၣ် ပှၤကိးဂၤဒဲးဒုးကဲတမ့ၢ်ဘၣ် အဝဲသ့ၣ်ခွဲးဝဲဒၣ်ဒံး ဘၣ်မနုၤဃိလဲၣ် ပှၤအိၣ်ဝဲဒၣ်န့ၣ် လူၤဘီစိၤက့ တၢ်စူၢ်တၢ်နာ်န့ၣ်က့ လီၤဆီလိာ်သးက့ ဒီးတဲဝဲဒၣ်လၢပှၤအိၣ်ဝဲဒၣ်တဒူၣ်လၢအံၣ်စရ့လးအကီၢ်ပူၤန့ၣ် မ့မ့ၢ်ပှၤကၠိဖိလၢအဝဲထီၣ်ကၠိဝဲဒၣ် high school ဝံၤ အမ့ၢ်လဲၤထီၣ်ဝဲဒၣ် လံာ်စီဆှံကၠိသ့ၣ်တဖၣ်န့ၣ်ဒီး ကမၤဝဲဒၣ် missionary သ့ၣ်တဖၣ်န့ၣ် ပှၤတမၢအကဲသုးဘၣ်. ဒီးမ့ၢ်တမ့ၢ်ဝဲဒၣ်ပှၤတရၢန့ၣ်ဘၣ်န့ၣ် ကဘၣ်ကဲဝဲဒၣ်သုးကိးဂၤဒဲးလီၤ 18 နံၣ်ဝံၤလီၤ sorry မ့ၢ်ဝဲ 18 နံၣ်နီၤ ထီၣ်ဝဲဒၣ် high school မ့ၢ်ဝံၤန့ၣ် အဝဲသ့ၣ်န့ၣ် ကဘၣ်နုာ်လီၤဝဲဒၣ်လၢသုး အပိာ်မုၣ်န့ၣ် 2 နံၣ် အပိာ်ခွါန့ၣ် 3 နံၣ် ဒီးအံၣ်စရ့လးအလီၢ်အိၣ်ဝဲဒၣ်လၢကဘၣ်မၤအါထီၣ်ဝဲဒၣ်အသုးန့ၣ်လီၤ. ဒီးဘၣ်မနုၤဃိန့ၣ် က့ၤကွၢ်လၢ Hezbollah န့ၣ် ဒ်သိးပတဲန့ၣ် အအိၣ်ဝဲဒၣ်ဖဲ Lebanon ကလံၤထံးန့ၣ် အဝဲသ့ၣ်ပၢဒၣ်ဖဲဖဲန့ၣ်န့ၣ် တပဲၣ်န့ၣ်မ့ၢ်နီၤ အသုးအိၣ်ဖဲသ့ၣ်တကလီၢ်ဘျဲၣ်ညါနီၤ ဒ်သိးပတဲန့ၣ် အသုးတရၢန့ၣ် တၢ် train အီၤမုာ်နီၤလီၤ Iran သ့ၣ်မတၤသ့ၣ် ဟဲ train အဝဲသ့ၣ် ကကနနလီၤမ့ၢ်နီၤ အဃိန့ၣ် အဝဲန့ၣ်တခါလၢပထံၣ်ဘၣ်ဝဲဒၣ်တၢ်ဟူးတၢ်ဂဲၤလၢအံၣ်စရ့လးကဘၣ်ဂဲၤလိာ်ဝဲဒၣ်သပှၢ်ပှၢ် ပှၤလၢအလဲၤတၢ်လၢနီၢ်သးဒုဒီး တလိၣ်တဲအါလၢအဂ့ၢ်လၢၤဘၣ် automatic အံၣ်စရ့လးဒု မတၤတဂၤအိၣ်ဒီးလဲၤဒု ပသ့ၣ်ညါလံမ့ၢ်ဧါ ဒီးယတဲတဲယသ့ၣ်နီၣ်လၢမဟါကအၢ ယတဲပှၤလၢကတိၤဝဲဒၣ်ကီၤလၤဝါကျိာ်သ့ၣ်တဖၣ်န့ၣ် ကအိၣ်ဝဲဒၣ်လၢအံၣ်စရ့လးတခီပၤ ဒီးပှၤလၢအကတိၤဝဲဒၣ်ကီၤလၤဝါကျိာ်ဘၣ် ဒ်သိးပတဲကတိၤဝဲဒၣ် Arabic အကျိာ် အမ့ၢ် Muslim အကျိာ် ကီၤလၤသူအကျိာ် Russia အကျိာ်တရၢန့ၣ် အဝဲသ့ၣ်ကအိၣ်တခီပၤ ဒီးဖဲန့ၣ် ပှၤဟဲကိးဝဲဒၣ် comment ဒီး မ့ၢ်ကဲဒုဝဲဒု ပတိၤကီၤလၤဝါတဘၣ်ဘၣ်ဒု ပဘၣ်အိၣ်ဖဲလဲၣ်ပာ်လဲၣ် နာ်က့ ပဝဲဒၣ်ပှၤကညီဖိဒု အါတက့ၢ်ပသ့ၣ်ညါတၢ်ဘၣ်ထွဲဘၣ်ဃးဒီးအံၣ်စရ့လးအဂ့ၢ် လီၤတံၢ်လံပှၤကညီဖိတအိၣ်လၢအံၣ်စရ့လးတခီပၤလီၤမ့ၢ်နီၤ အတခါဒု အတမ့ၢ်ယဲၢ်ဘၣ်နီၤ ပတိၤကီၤလၤဝါကျိာ်တဘၣ်ဘၣ်နာ်က့ ဝဲဒၣ်ပှၤကညီဖိဒီး အံၣ်စရ့လးတၢ်အိၣ်သး အံၣ်စရ့လး history ဒၣ် automatic အါတက့ၢ်ပသ့ၣ်ညါလီၤမ့ၢ်နီၤ ဒီးပကလဲၤဝဲဒၣ်ဆူမဲာ်ညါတခါ ဒီး ဆူမဲာ်ညါဝဲလဲၣ် အိၣ်ဒံးတခါဒံး လၢ Lebanon မ့ၢ်နီၤ EU န့ၣ် တဲဝဲဒၣ်ကဲအံၤမ့ၢ်နီၤ ခဲခဲအံၤန့ၣ် အပျဲလီၤဝဲဒၣ် ပှၤမီၢ်သီမီၢ်လါလၢကီၢ်တဘျုးဘ့ၣ် လဲၤလီၤဆဲးကွၢ်ဝဲဒၣ် Lebanon အ international airport ဘၣ်မနုၤဃိလဲၣ် တၢ်ကစီၣ်တဲဝဲဒၣ်လၢ Hezbollah န့ၣ် အဝဲပာ်ခူသူၣ်ဝဲဒၣ်တၢ်စုတၢ်ကဝဲၤမ့ၢ်မုၢ်မ့ၢ်ပိၢ်သ့ၣ်တဖၣ်န့ၣ် လၢ Lebanon အကဘီယူၤပျီန့ၣ်လီၤ. အဃိသတးန့ၣ် EU န့ၣ် ပျဲလီၤဝဲဒၣ်တၢ်ခိၣ်တၢ်နၢ် ပျဲလီၤဝဲဒၣ်ပှၤသမံသမိးတၢ် ပှၤမီၢ်သီမီၢ်လါသ့ၣ်တဖၣ်န့ၣ် လဲၤဃုကွၢ်ဝဲဒၣ် လဲၤဃိကွၢ်ဝဲဒၣ် sorry ကဘီယူၤပျီသ့ၣ်တဖၣ်န့ၣ်န့ၣ် ဒီးတဲဝဲဒၣ်လဲၤဆဲးကွၢ်ဝဲဒၣ်ဒီး တဲဝဲတထံၣ်တၢ်နီတမံၤဘၣ်န့ၣ်လီၤ. အဃိန့ၣ် Lebanon တဲဝဲဒၣ်လၢ ဒ်သိးလၢတၢ်ကစီၣ်တဲဝဲဒၣ်သုနၢ်ဟူအသိးန့ၣ် အတမ့ၢ်ဘၣ်နီၤ အဝဲဒၣ် Hezbollah န့ၣ် တပာ်ဃုာ်ဂီၢ်ဃုာ်ဝဲဒၣ်လၢ international airport သ့ၣ်တဖၣ်န့ၣ်ဘၣ် ဘၣ်ဆၣ်သနာ်က့ ဒ်သိးပတဲန့ၣ်နီၤ ထံကီၢ်အိၣ်ဝဲဒၣ်တဘျုးဘ့ၣ်လၢအဝဲကိးထီၣ်က့ၤဝဲဒၣ်အ citizen ကိးထီၣ်က့ၤဝဲဒၣ်အပှၤမီၢ်သီမီၢ်လါ ပဒိၣ်ပှၤမၤတၢ်ဖိသ့ၣ်တဖၣ်န့ၣ် ဟးထီၣ်က့ၤဝဲဒၣ် Lebanon ခီဖျိသးလၢတၢ်အိၣ်သးတဂ့ၤဘၣ်န့ၣ်လီၤ. ပလဲၤဆူမဲာ်ညါတခါ ဘၣ်ဃးဒီး လၢခါအံၤဘၣ်ဃးလၢ Ukraine ဒီးနီၤ ယကတဲစဲးဖိ Ukraine န့ၣ် သမူသကိးသ့ၣ် ဖဲမဟါကအု ယတဲဝဲဒၣ်လၢ Ukraine သူဝဲဒၣ် ATACMS မ့ၢ်နီၤ အမဲရကၤကျိခးတၢ်ယံၤ သူဝဲဒၣ် cluster bomb, cluster bomb လၢခးလီၤတထံၣ်န့ၣ် မ့ၣ်ပိၢ်ဖိပြံအဖျၢၣ်လၢအကယၤပြါဖျိးတလံမ့ၢ်ဧါ မဟါန့ၣ် ပှၤသံလွံၢ်ဂၤဒီးပှၤဘၣ်ဒိဝဲဒၣ် 150 လၢ Sevastopol လၢ Crimea န့ၣ် ဖဲဖဲန့ၣ်ဒီးဘၣ်မနုၤဃိလၢ Russia န့ၣ် တဲဝဲဒၣ်လၢ ဘၣ်ထွဲဘၣ်ဃးဝဲဒၣ်ဒီးအမဲရကၤလိၤလိၤလဲၣ် ATACMS န့ၣ် အဝဲသ့ၣ်ထၢဝဲဒၣ်ကဲခီန့ၣ် မ့ၢ်လီၤတံၢ်လံ မ့ၢ်ဝဲဒၣ် ATACMS လၢအမဲရကၤဆှၢဝဲဒၣ် ဒီး cluster bomb သ့ၣ်တဖၣ်န့ၣ် အမဲရကၤ cluster bomb န့ၣ် ကီၢ်ဂၤတဟ့ၣ် Ukraine ဘၣ် ပှၤဟ့ၣ် Ukraine အိၣ်ဒၣ်အမဲရကၤလီၤ အမဲရကၤတၢ် ဒီးတနံၤဃီဖဲဖဲန့ၣ် သမူသကိးသ့ၣ် အဝဲဒၣ် Russia နာ်က့န့ၣ် ခးလီၤတဲာ်ဝဲဒၣ် sorry အမဲရကၤ drone တဘ့ၣ် drone တဘ့ၣ်လၢကိးဝဲဒၣ် MQ-C4 နီၤ MQ-C4 န့ၣ် drone တခါန့ၣ် ဖးဒိၣ်ကံအီၤ drone တဘ့ၣ် drone တခါန့ၣ် တဘ့ၣ်ဘ့ၣ်ဘူးကနဲသိးကဘီယူၤညါနီၤ အကဲ drone ဟးကွၢ်ကၠူၣ်ကွၢ်လဲၤတၢ်ရၢတမီၤနီၤ drone ဟးဟံးတၢ်ကစီၣ်တကျးန့ၣ် အဝဲလဲၤယူၤဝဲဒၣ်ဖဲပီၣ်လဲၣ်သူ ဘၣ်ဆၣ်န့ၣ်တၢ်လီၢ်ဒီးကိးဝဲဒၣ်လၢ အဝဲဒၣ် international fly zone ပှၤကီၢ်ဂၤဒဲးလဲၤယူၤန့ၢ်တၢ်လီၢ် ဘၣ်ဆၣ်သနာ်က့ဒီး ဖဲလၢ Ukraine ခးဃီၤဝဲဒၣ်တၢ်လၢ Sevastopol Crimea ဆၢကတီၢ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Russia အကဘီယူၤတဘ့ၣ်န့ၣ် ယူၤထီၣ်ကဘီယူၤ MiG-39 နီၤ ယူၤထီၣ်ဘျီဒ်န့ၣ် လဲၤယူၤဖဲလဲၣ် ပတသ့ၣ်ညါဘၣ် ဘၣ်ဆၣ်သနာ်က့တနံၤညါမးလီၤ တၢ်ကစီၣ်ပာ်ဖျါဝဲဒၣ်လၢ လဲၤယူၤထီၣ်ဒီး လဲၤခးလီၤတဲာ်ဝဲဒၣ် အမဲရကၤ drone လၢဟဲယူၤဝဲဒၣ်ဖဲပီၣ်လဲၣ်သူတဘ့ၣ်န့ၣ်လီၤ. အဃိသတးဒီးတနံၤညါအံၤန့ၣ် Russia ထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ သ့ၣ်ညါဝဲဒၣ်လၢ drone တဘ့ၣ်လၢအလဲၤယူၤဝဲဒၣ်အဆၢကတီၢ်ဖဲန့ၣ် ဘၣ်ဝဲဒၣ်လၢ အဝဲဒၣ် Ukraine န့ၣ် ခးဃီၤဝဲဒၣ် missile ATACMS ဒီးခးဃီၤဝဲဒၣ် cluster bomb သ့ၣ်တဖၣ်န့ၣ် လၢတၢ်လီၢ်ဖဲ Crimea Sevastopol ဖဲန့ၣ်န့ၣ် မ့ၢ်ဝဲဒၣ်ခီဖျိသးလၢ အမဲရကၤ drone MQ-C4 န့ၣ် ဟ့ၣ်အီၤတၢ်ဂ့ၢ်တၢ်ကျိၤ ဟ့ၣ်အီၤတၢ်ကစီၣ်အဃိန့ၣ်လီၤ. မ့ၢ်တဲန့ၣ် တွဲလီၤအသးမ့ၢ်နီၤ တကတီၢ်ဃီ အမဲရကၤ drone အမဲရကၤစုကဝဲၤဒီး Ukraine န့ၣ် တွဲလီၤအသးတသီဃီ တနၣ်ရံၣ်ဃီ ဆၢကတီၢ်ဃီလၢခးဃီၤဒၣ်န့ၣ် အဝဲန့ၣ်န့ၣ် Putin တဲဝဲဒၣ်လၢ တန့ၢ်နီတစဲးဘၣ် Putin တူၢ်ဝဲတန့ၢ်နီတစဲးဘၣ် အဃိသတးန့ၣ်ဒီး သးကမၤကၣ်ဝဲဒၣ်အမဲရကၤမူနီၢ်န့ၣ်လီၤ ဘၣ်မနုၤတၢ်တခါန့ၣ် လိၤလိၤလၢအမဲရကၤလီၤနီၤ အဝဲ ဒီးတနံၤညါအံၤန့ၣ် Putin တဲဝဲဒၣ်လၢ Russia န့ၣ် တဲဝဲဒၣ်ပံးဝဲဒၣ် အဝဲပီၣ်လဲၣ်သူ fly zone မ့ၢ်နီၤ ပီၣ်လဲၣ်သူတခီပၤန့ၣ် fly zone န့ၣ် ပံးထံၣ်ဝဲဒၣ် drone တဘၣ်လဲၤယူၤနီတဘ့ၣ်ဘၣ်နီၤ ကဘီယူၤတဘၣ်လဲၤယူၤနီတဘ့ၣ် မတၤမးလဲၤဖဲန့ၣ်တန့ၢ်ဘၣ် မ့ၢ်လဲၤန့ၣ်လီၤတဲာ်လီၤ မ့ၢ်လဲၤန့ၣ်လီၤတဲာ်လီၤ ဘၣ်မနုၤဃိလၢအဝဲန့ၣ်မ့ၢ်ဝဲဒၣ်တၢ်ထီဒါသးလိၤလိၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်တၢ်ဖ့ၣ်ဆၢတခါလၢအဝဲဒၣ် ခဲခဲအံၤန့ၣ် အဝဲဒၣ် Russia န့ၣ် အသးတမံဝဲဒၣ်နီတစဲးဘၣ် လၢ Ukraine န့ၣ် သူဝဲဒၣ် ATACMS သ့ၣ်တခါန့ၣ် ဒီးဖဲဖဲန့ၣ် ကဲထီၣ်သးဝံၤန့ၣ် UN န့ၣ် မၤကဲကဲလဲၣ်နီၤ UN န့ၣ် ပာ်ကမၣ်ကဒီးအမဲရကၤဒီးလံ တၢ်လိၣ်လၢအမဲရကၤန့ၣ်လီၤ တဲဝဲဒၣ် အမဲရကၤမၤထီထီၣ်တၢ် အမဲရကၤ မၤကီမၤခဲထီၣ်တၢ်မ့ၢ်နီၤ အဲၣ်ဒိးတဲဝဲဒၣ်လၢမ့ၢ်တဟ့ၣ်လီၤ Ukraine ဘၣ်ဒီး Ukraine ခးတသ့ဘၣ်မ့ၢ်ဧါ မ့ၢ်တဟ့ၣ်လီၤ Ukraine တၢ်ဒီး Ukraine သးအဃိန့ၣ်ဒီး ဖဲန့ၣ်ဒီး အမဲရကၤဒုးတဲဝဲဒၣ်လၢ တကပၤဃီဒီးအမဲရကၤဒီးသးတမုာ်စ့ၢ်ကီးဘၣ် လၢအဝဲဒၣ် Ukraine ခးဃီၤတၢ်ဖဲ Crimea န့ၣ်လၢ အဘၣ်သံဝဲဒၣ်လၢပှၤထံဖိကီၢ်ဖိလီၤ တသံဝဲဒၣ်လၢသုးဘၣ်မ့ၢ်နီၤ ပှၤသံဝဲဒၣ်လွံၢ်ဂၤန့ၣ် ဖိသၣ်ပာ်ဝဲဒၣ်ခံဂၤ ဒီးအဝဲတကျးန့ၣ် ဘၣ်ဒိန့ၣ် အကဲဝဲဒၣ်ပှၤထံဖိကီၢ်ဖိ tourist ပှၤဟးကလိာ်ကွဲဖိ ကသုၣ်ကသီဖိလီၤ. အဃိဒီးအမဲရကၤပာ်ဖျါဝဲဒၣ်တၢ်သးတမုာ်စ့ၢ်ကီးဘၣ် ဘၣ်ဆၣ်သနာ်က့ဒီး အမဲရကၤဟီဒုး explain ဝဲဒၣ်လၢ တၢ်သးဟ့ၣ်လီၤဝဲဒၣ် Ukraine တၢ်စုတၢ်ကဝဲၤန့ၣ် ဒ်သိးအတဲ ဒ်သိးလၢယတဲအပူၤကထီဘိလီၤနီၤ မ့ၢ်ဝဲဒၣ်ဒ်သိးလၢ Ukraine န့ၣ် ကဒီသဒၢအသးလၢတၢ်ကခးအဂီၢ်လီၤ. ဒီးဟ့ၣ်စ့ၢ်ကီးဝဲဒၣ်အခွဲးလၢခးဃီၤဝဲဒၣ်တၢ်ဆူ Crimea သ့န့ၣ်လီၤ. Crimea န့ၣ် အိၣ်ဝဲဒၣ်ဒီး Russia အသုးဝဲၤလီၢ် သုးထံသုးကလံၤ အိၣ်ဖဲန့ၣ်ခဲလၢာ်, ဒီး Crimea န့ၣ် မ့ၢ်ဝဲဒၣ်ကျဲတဘိလၢ Russia သူဝဲဒၣ်ကျဲတဘိလၢဆှၢဃီၤဝဲဒၣ် အသုးဆှၢဃီၤအစ့ၢ်ကီးဆှၢဃီၤတၢ်အီၣ်တၢ်အီ ကျဲဟဲဝဲဒၣ်ဖဲဖဲန့ၣ်လီၤ. အဃိန့ၣ်ဒီး Ukraine န့ၣ် အဝဲ target ဝဲဒၣ် Crimea မးမး, ခီဖျိသးလၢ Crimea န့ၣ် လၢအပူၤကွံာ်န့ၣ် ကဲဝဲဒၣ် Ukraine တၢ်ဒီး Russia ဟ့ၣ်တၢ်ဖဲ2014မ့ၢ်နီၤ. အဃိသတးန့ၣ် အဝဲကဟ့ၣ်ဝဲဒၣ်ထီဘိန့ၣ်ဒီး အမဲရကၤဒုးဟ့ၣ်ဝဲဒၣ်လၢနခးသ့, အမဲရကၤတဲဝဲဒၣ်လၢ Ukraine တုၤလၢနမ့ၢ်သ့ၣ်ညါလီၤနသးလၢနတနၢၤတၢ်လၢၤဘၣ်, နကအိၣ်ခိးဒၣ်ပှၤဟဲခးနၤလၢလူၤမးဒီး နကခးလီၤန့ၣ် တန့ၢ်လၢၤဘၣ်. အဃိန့ၣ် နမ့ၢ်ထံၣ်ဝဲဒၣ်လၢ နမ့ၢ်သ့ၣ်ညါနသးလၢ နမ့ၢ်တမၤကဲကဲဘၣ်န့ၣ် နနၢၤတသ့လၢၤဘၣ်န့ၣ် နမ့ၢ်ဆိကမိၣ်လၢနမ့ၢ်မၤကဲမးဒီး နကနၢၤလီၤန့ၣ် အဝဲမၤသ့ယါ, ဒီး Ukraine ပျၢ်ဝဲဒၣ်န့ၣ်မ့ၢ်ယါ, ပျၢ်တထံၣ်ဒီးလဲၤဘၣ်ဝဲဒၣ်လၢပှၤထံဖိကီၢ်ဖိအိၣ်တၢ်လီၢ်တဘၣ်ဒီးလၢသုးဘၣ်မ့ၢ်ယါ, ယဆိကမိၣ်သးလၢ ယတၢ်ဆိကမိၣ်န့ၣ် Ukraine သဲးသဲးလၢအဲၣ်ဒိးခးလီၤနီၤ. ဒီးခီဖျိသးလၢ အဝဲဒၣ်မ့ၢ်ဘၣ်ဃးလၢ drone တဘ့ၣ်လၢ Russia ခးလီၤတဲာ်ဝဲဒၣ်တကတီၢ်ဃီဖဲမဟါတနံၤကအု လၢအဝဲဒၣ် Ukraine ခးဃီၤတၢ်ဖဲပတဲဝဲဒၣ်ပှၤသံလွံၢ်ဂၤ Sevastopol ဘၣ်တကတီၢ်ဃီတနံၤဃီတသီဃီဖဲဖဲန့ၣ်န့ၣ် drone တဘ့ၣ်န့ၣ်န့ၣ် Russia ခးလီၤတဲာ်ဝဲဘူး ဘျီဒ်န့ၣ် ခဲခဲန့ၣ် အမဲရကၤတသဲဘၣ်နီၤ, အမဲရကၤအိၣ်ဘှ့ၣ်ယုာ်လီၤ, အမဲရကၤတဲအနီတမံၤဘၣ်နီၤ, မ့ၢ်ဧါတမ့ၢ်ဧါ မ့ၢ်အဘၣ်ဃး မ့ၢ်အမ့ၢ်သပှၢ်ကတၢၢ်ဒ်သိး Russia တဲဝဲ အမဲ Russia တဲဝဲဒၣ်လၢ drone တဘ့ၣ်န့ၣ် ဟဲဟံးန့ၢ်ဝဲဒၣ်တၢ်ကစီၣ် ဘၣ်မနုၤလၢဖဲလၢ drone တဘ့ၣ်န့ၣ် ယူၤဝဲဆၢကတီၢ်န့ၣ်နီၤ Russia န့ၣ် အဝဲအ defense န့ၣ်နီၤ တမၤတၢ်ဘၣ်, ဘၣ်မနုၤလၢကျိဖးဒိၣ်လၢ attack လၢ Ukraine ခးဝဲဒၣ်ဖဲ Sevastopol အဆၢကတီၢ်န့ၣ်န့ၣ် တနီၤန့ၣ် ခးပိၢ်ဖးဝဲဒၣ်န့ၢ်, တနီၤန့ၣ် ခးပိၢ်ဖးဝဲတန့ၢ်ဘၣ်, အဃိန့ၣ် လီၤတဲာ်ဘၣ်ဝဲဒၣ်လၢထံဖိကီၢ်ဖိအကျါ, အဃိသတးန့ၣ်ဒီး မ့ၢ်ဝဲဒၣ် drone တဘ့ၣ်န့ၣ် ဟဲမၤတံာ်တာ်ဝဲဒၣ် မတၤလၢမ့ၢ်အ sensor ဟီ အ radar ဟီ လၢ Russia အ defense သ့ၣ်တဖၣ်န့ၣ် ကဘၣ်မၤတၢ် မၤတၢ်တန့ၢ်ဘၣ်မ့ၢ်နီၤ, အဃိသတးန့ၣ်ဒီး အဝဲန့ၣ် လိၤလိၤလီၤလၢပကတဲလဲၣ် Putin န့ၣ် တဲဝဲဒၣ်ဒ်န့ၣ်အသိးဒီး ခဲခဲအံၤဒီး အမဲရကၤတသီၣ်ဘၣ်နီၤ, အမဲရကၤအိၣ်ဘှ့ၣ်ယုာ်လီၤ တတဲအနီတမံၤဘၣ်နီၤ, ဘၣ်ဃးလၢ drone တဘ့ၣ်န့ၣ် လီၤတဲာ်အဂ့ၢ်န့ၣ်လီၤ. ယဆိကမိၣ်သးတၢ်ကဘၣ်ယၤသး တၢ်မ့ၢ်တဘၣ်အီၤဒီး ကဟဲကျိၣ်မဲာ်ကျိၣ်နါယၤသး အမဲရကၤ, ခီဖျိသးလၢ Putin အတဲဝဲဒၣ်ကဲန့ၣ်ဒီး ခဲခဲအမဲရကၤတသီၣ်ဘၣ်နီၤ, ကွၢ်ဝဲဒၣ်တရၢအံၤ ဟးလၢတၢ်လီၢ်လၢ အတဲဝဲဒၣ်လၢ Ukraine ခးလီၤတဲာ်တၢ်လီၢ်မ့ၢ်နီၤ, ဘၣ်ဝဲဒၣ်လၢပှၤဟးလိာ်ကွဲဟးကသုၣ်ကသီအလီၢ်ကျဲန့ၣ်လီၤ. ဟးလိလီၤသးလၢပီၣ်လဲၣ်ကၢၢ်ခိၣ် တဂၤတဂၤတဂၤဖဲဒီးဘၣ်ဝဲဒၣ်န့ၣ်မ့ၢ်ဧါ. အဃိသတးဒီး Putin အသးတမုာ်ဘၣ်လၢတဲဝဲဒၣ်နခးဝဲဒၣ်ထံဖိကီၢ်ဖိလိၤလိၤ, အဝဲဒၣ်ခးဝဲထံဖိကီၢ်ဖိမးမးလီၤမ့ၢ်နီၤ, အခးဝဲထံဖိကီၢ်ဖိမးလီၤ ပှၤတဲတန့ၢ်ဘၣ်နီၤ, သ့ၣ်ညါလၢၤဘၣ်နီၤ, Ukraine Russia တၢ်ဒုးန့ၣ်က့တဝံၤဒံးဘၣ် အဝဲကမၤသးစ့ထီဘိန့ၣ်လီၤနီၤ. ဒီးအဂၤတမံၤနီၤ ခဲခဲတၢ်ဒုးပျီလၢ front line တၢ်ဒုးမဲာ်ညါလၢခီၣ်ကျဲဟီဒုန့ၣ် တဲဝဲဒၣ်ကဲအံၤ ခီဖျိသးလၢတၢ်စုတၢ်ဝဲၤခဲခဲဘၣ်ဃးလၢပတဲကျိဖးဒိၣ်အချံ 158, 120 mm တရၢန့ၣ် မ့မ့ၢ်လၢဘၣ်ဃးလၢကျိချံဒ် ပြဿနာ တအိၣ်ဘၣ်ခဲခဲနီၤ, အိၣ်ထီၣ်ပူၣ်အိၣ်ဒီဒူၣ်ဒီထၢနီၤ, လိၣ်လိၣ်ကလၢခးကဲကဲလီၤ Ukraine န့ၣ်, တၢ်မ့ၢ်သးခဲခဲန့ၣ် Ukraine န့ၣ် အတၢ်လဲၤလိၣ်န့ၢ်အီၤတခါဒီးလၢအသုးတအိၣ်ကဒီးဘၣ်နီၤ, တဲဝဲဒၣ် လိၣ်ဘၣ်ဝဲဒၣ်သုးဂံၢ်ဘါန့ၣ်လီၤ. မ့မ့ၢ်လၢကျိချံအမနုၤအမတၤဒု တလိၣ်ကိၢ်ဘၣ်ခဲခဲန့ၣ်နီၤ, ပှဲၤကိးဒီးပူၤန့ၣ်နီၤ, ပှဲၤကိးဒီးပှဲၤလီၤလၢ်ပှၤတဲန့ၣ် Russia ခးဟးဂီၤတၢ် ခးပိၢ်ဖးတၢ်ကိးဒီးန့ၣ် ကိးမုၢ်နံၤလီၤ. ဒီးခဲခဲန့ၣ် တဲဝဲဒၣ် Ukraine န့ၣ် လိၣ်ဘၣ်အါထီၣ်ဝဲဒၣ်သုးန့ၣ်လီၤ. ကလဲၤထၢသုးဖဲလဲၣ်နီၤ, ပှၤထီၣ်ဖိဒီးတုၤထီၣ်လံ မ့ၢ်ဧါ, အကလဲၤမၤဝဲဖဲလဲၣ်ခဲန့ၣ် လိၣ်ဘၣ်အါထီၣ်ဝဲဒၣ်သုးနီၤ, ကျိချံအိၣ်လံ လၢသုးတအိၣ်လၢၤဘၣ်, လၢမဟါကသုးအိၣ် ဒီးကျိချံတအိၣ်ဘၣ်. အဝဲန့ၣ် ပြဿနာအမျိုးမျိုး သုဆိကမိၣ်ဝဲ Ukraine မ့ၢ်ကနၢၤတၢ်ဒုးယၤ ယတီတဘၣ်ဘၣ်မ့ၢ်နီၤ. အဃိန့ၣ်ဒီး ပြဿနာ ဟဲဝဲဒၣ်အမျိုးမျိုးန့ၣ်လီၤ. ပကကွၢ်စၢ်ကွၢ် မ့ၢ်အကလဲၤထၢအါထီၣ်ကဒီးအသုးဖဲလဲၣ်ပာ်လဲၣ်နီၤ, ဒ်သိးပတဲန့ၣ် ထံဂုၤကီၢ်ဂၤလၢအဝဲဒၣ် Ukraine ကံၣ် ဟးအိၣ်မ့ၢ် immigrant တရၢန့ၣ် တနီၤပာ်ဒီးပိာ်ခွါ ပှၤတရၢန့ၣ် ပှၤကက့ၤဆှၢက့ၤအီၤ ပှၤကမၢက့ၤခးတၢ်နီၤ, အဝဲတၢ်ပှၤခးတၢ်တမုာ်ဟိပှၤစံၣ်မ့ၢ်ဧါ, လၢအသးဆူၣ်ခးတၢ်တရၢန့ၣ် ခးလီၤတစံၣ်ဘၣ် အစံၣ်တရၢန့ၣ် ခဲခဲပှၤကက့ၤဆှၢက့ၤအီၤ ပှၤကမၢက့ၤခးတၢ်မ့ၢ်နီၤ. ဒီး Ukraine န့ၣ် တချုးလၢအမၤတၢ်ဒုးဒီး Russia ဘၣ်န့ၣ် အဝဲသ့ၣ်န့ၣ် သုးလွံၢ်ကလးယဲၢ်ကလးန့ၣ် လဲၤထီၣ်ဝဲဒၣ်တၢ်မၤလိလၢ Europe ကီၢ်တဘျုးဘ့ၣ်ညါ ပှၤသိၣ်လိ ဘၣ်မနုၤဃိလဲၣ် Ukraine သ့ၣ်တဖၣ်န့ၣ်န့ၣ် Europe ထံကီၢ်ဒိၣ်ထီသ့ၣ်တဖၣ်န့ၣ် ဖးအဲၣ်ဘၣ်အီၤဘၣ်ညါနီၤ, ပၢၢ်တုၤလၢမ့ၢ် security ဧါ မ့ၢ်ပၢၤကီၢ်ဧါနီၤ, မ့ၢ်သုးထံဧါ သုးမုၢ်ဒုဧါတၢ်န့ၣ်နီၤ, လဲၤထီၣ်တၢ်မၤလိလၢ Europe န့ၣ် အဝဲသ့ၣ်ပှၤ trade အီၤ ပှၤသိၣ်လိအီၤ free လီၤမ့ၢ်နီၤ, ဖဲန့ၣ်ဆၢကတီၢ်တဘၣ်ဝဲဒၣ်လၢ အဝဲဒၣ်တၢ်ဒုးတမၤသးလၢ Russia ဒံးဘၣ် အပူၤကွံာ်န့ၣ်နီၤ, အဝဲလဲၤထီၣ် လဲၤဆှၢဝဲဒၣ်သုး လဲၤထီၣ်တၢ်မၤလိလၢ Europe ကီၢ်သ့ၣ်တဖၣ်လၢအဒိၣ်အထီသ့ၣ်တဖၣ်လၢ အိၣ်ဝဲဒၣ်ဒီးသုးဂံၢ်သုးဘါ သုးတၢ်မၤလိလၢအဂ့ၤသ့ၣ်တဖၣ်န့ၣ် ပှၤသိၣ်လိအဝဲသ့ၣ်အသုးသ့ၣ်တဖၣ်န့ၣ် ကိးမုၢ်နံၤလီၤနီၤ, ဘၣ်ဆၣ်သနာ်က့ဒီး ဒုးတၢ်တမီၢ် အဝဲသုးသံတဘျုးကလးလံစ့ၢ်ကီးမ့ၢ်နီၤ, Ukraine နာ်က့န့ၣ် အန့ၣ်တခါလၢပတဲဘၣ်န့ၣ်လိာ်သးတဟါညါအံၤနီၤ, ယဂုာ်ကျဲးစၢးတဲအီၤဂ့ၤတၢ်နီၤ, ယမ့ၢ်တဲနီၢ်ကီၢ် ကဘဲးကဘဲးဒ်ကဘၣ်ဘျုးနၣ်ရံၣ်ညါ ကဲတခီနၣ်ရံၣ်ဘၣ်မဲာ်လီၤနီၤ, ပဆိကမိၣ်သးလၢတၢ်ကစီၣ်ဒုးဘၣ်တဲကလီၤယံၤကတၢၢ်တခီနၣ်ရံၣ် တဲဒီနၣ်ရံၣ်လၢကဲဆီဘျီ, ပှၤတဲတၢ်ဂၤန့ၣ် မၤပ့ၢ်ပှၤကနၣ်နံၤဘၣ်သးလီၤနီၤ, အဃိသတးဒီး ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ, တၢ်ဘျုးဒိၣ်မးလီၤ, ဒီးတၢ်ဘျုးဒိၣ်မးလၢပှၤလၢအ subscribe တ့ၢ်ဝဲဒၣ်ယ channel ဒီးပှၤလၢအမ့ၢ်တ subscribe ဘၣ်ဒီး အဝဲဒၣ် subscribe နီၤ, ကကဲထီၣ်ဝဲတၢ်ဂံၢ်တၢ်ဘါလၢပှၤ မ့ၢ်ထံၣ် subscribe ထီၣ်န့ၣ် တဲတၢ်မုာ်ကဲးနီၤ, ဝဲဒီး နမ့ၢ်တူၢ်လိာ်ဝဲဒၣ်ဒၢလၢဖိသူဖိဒီး တၢ်ကစီၣ်မ့ၢ်ဟဲပ့ၢ်လီၤ ဆၢထီၣ်ဖဲလဲၣ်ဖဲလဲၣ်န့ၣ် တလဲၤပူၤနၤဘၣ်န့ၣ်လီၤ.